လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါအံၤနီၤ, တၢ်ကစီၣ်တခါအံၤ လၢပၢလီၤလၢမုၢ်နၤခီလၢမနၤ, ဒီးတဂီၤညါအံၤခီဒုး ဖိစီၤယါလီၤမၢ်ဝဲသုကၠိအံၤန့ၣ် မၤက့ၤတၢ်တသ့ မၤက့ၤတၢ်တဘၣ်လၢၤဘၣ်. အဃိန့ၣ်မ့ၢ်ကပၢထီၣ်ဆံးယံာ်လဲၣ်ဒုး တသ့ၣ်ညါဘၣ်. တၢ်ကစီၣ်တခါဒုး ယကွဲးနီၣ်ပာ်ဒီး နီၢ်ကီၢ်ခီဒုး လၢတၢ်ကစီၣ်အပူၤဒုး ဖးထီညါဘၣ်ဆၣ်သနာ်က့ ယဆိကမိၣ်ယကလဲၤဖးအါထီၣ်တစဲးဖိဒီး တဲဒ်လဲၣ်နီၤ, တၢ် ဖိစီၤယါတအိၣ်ဘၣ် internet တန့ၢ်ဘၣ်ဒီး နမၤတသ့က့ၤ, ဒီးဟဲလၢ TikTok ပူၤဒီး အိၣ်ဝဲဒၣ် ဟံၣ်ပနံး ဖိဖိဒ်န့ၣ်လီၤနီၤ. အခိၣ်တီန့ၣ် တဲဝဲဒၣ် ဒ်အံၤနီၤ, ပၢၤကီၢ်နၢ်ခီဘါန့ၣ် အဝဲဒၣ်လူၤဖီၣ်ဝဲဒၣ် ดาว TikTok သ့ၣ်တဖၣ်, တၢ်လၢ ดาว စံးတၢ်န့ၣ် ပှၤလၢအမံၤဟူသၣ်ဖျါလီၤနီၤ. တၢ်လၢ ดาว န့ၣ် ပမ့ၢ်တဲလိၤလိၤဒီးဆၣ်န့ၣ်နီၤ, ပှၤလၢ ပှၤပိာ်ထွဲအီၤလၢ TikTok ပူၤအါသ့ၣ်တဖၣ်လၢအမံၤဒိၣ်သၣ်တုၤလၢ TikTok အပူၤသ့ၣ်တဖၣ်နီၤ, တဲဝဲဒၣ် ဖီၣ်ဝဲဒၣ် จับดาว TikTok နီၤ, အမံၤဝဲဒၣ်လၢ อิงฟ้า อารยา နီၤ, ဆိကမိၣ်သးလၢပှၤလၢအကွၢ် TikTok ဒုးကသ့ၣ်ညါဝဲဒၣ်ကိးဂၤဒဲးလီၤနီၤ. ခီဖျိလၢအဝဲဒၣ်မၤဝဲ content တခါလၢ လၢအ content ပူၤန့ၣ် အဝဲတီၣ်ဖျါထီၣ်ဝဲဒီး website လၢဘၣ်ဃးလၢတၢ်ကတာ်ကျိၣ်တၢ်စ့ เว็บพนัน နီၤ. ဒီးဖဲပၢၤကီၢ်န့ၣ် လဲၤန့ၣ်တလဲၤယိယိဘၣ်နီၤ, ပၢၤကီၢ်န့ၣ်လၢနၢ်ခီဘါနီၤ, နၢ်ခီဘါအပၢၤကီၢ်န့ၣ်ဒုး ပၢၤကီၢ်အပတီၢ်ဖးထီညါ ဘၣ်ဃးလၢ ဃူပူၤဝ့ၢ်ပူၤအပၢၤကီၢ်လၢအဒိၣ်, မ့မ့ၢ်ဒ်သိးလၢမဟါတခါန့ၣ် လၢပၢၤကီၢ်လၢ ส่วนกลาง လၢတၢ်ခၢၣ်သး တၢ်တခါအံၤလၢနၢ်ခီဘါနီၤ. ဘၣ်မတၤဒ်လဲၣ်လၢပၢၤကီၢ်လၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့ ကဘၣ်ထီၣ်ဝဲဒၣ်ဒီးနၢ်ခီဘါနီၤ, ကဘၣ်လဲၤကၠီဝဲဒၣ် အခီပညီအိၣ်လၢနၢ်ခီဘါန့ၣ် အတၢ်ပၢတၢ်ပြးအဖီလာ်လီၤ. လၢတၢ်န့ၣ်အဃိန့ၣ်နီၤ, ပၢၤကီၢ်မုၣ်နီၤ, တၢ်ပှၤပိာ်မုၣ်ဒီးပၢၤကီၢ်မုၣ်ဝဲန့ၣ် လဲၤဝဲဒၣ်ဒီးပိာ်ခွါဒုးပာ်တနီၤနာ်က့ ဖျါဝဲဒၣ်ခံဂၤလီၤ လၢ TikTok အပူၤန့ၣ် သုမ့ၢ်ထံၣ်ဒုး သုကသ့ၣ်ညါနီၤ. အဝဲလဲၤတကျီဝဲဒၣ်တြဲၤတီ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  ဒီးတဲဝဲဒၣ်ပမ့ၢ်ပၢၤကီၢ်လၢနၢ်ခီဘါလီၤ. အံၤန့ၣ် ပဟဲကၠီဝဲဒၣ်ဒီးလံာ်အတၢ်ပျဲန့ၢ်ပှၤလၢစံၣ်ညီၣ်ကွီၢ်လၢပဟဲဃိန့ၣ်ဒီးနလီၢ်နီၤ. ခီဖျိလၢနမ့ၢ်ပှၤတဂၤလၢအကၠီညါဝဲဒၣ် website ဘၣ်ဃးလၢတၢ်တာ်ကျိၣ်တာ်စ့အ website အဃိသတးန့ၣ် ပအိၣ်ဒီးတၢ်ခွဲးတၢ်ယာ်လၢပကဃိနၤဒီး နတၢ်ကမၣ်မ့ၢ်အိၣ်ဒီး ပကဘၣ်ဖီၣ်နၤလီၤ. အဃိသတးန့ၣ် နကစံးပၠးဒ်လဲၣ် တၢ်လၢနကတဲခါအံၤဒီးသ့, နမ့ၢ်တတဲခါအံၤဘၣ်ဒီး နကလဲၤဟ့ၣ်က့ၤ နကဟ့ၣ်ထီၣ်က့ၤနတၢ်စံးပၠးလၢ အဝဲဒၣ်စံၣ်ညီၣ်ကွီၢ်မဲာ်ညါဒီးသ့ဝဲဒၣ်န့ၣ်လီၤ. ဒီးတၢ်ပိာ်မုၣ်တဂၤအံၤအမံၤလၢ อิงฟ้า อารยา တဂၤအံၤန့ၣ် တဲဝဲဒၣ်ဒ်အံၤနီၤ, သးဝဲဒၣ်န့ၣ် တမ့ၢ်လၢသး အဝဲဒၣ်ကဲပှၤတဂၤလၢကမၢပှၤဟဲဒိဖဲပှၤဟဲလိာ်ကွဲတၢ်ကျိၣ်တၢ်စ့လၢသးအိၣ်ဒီးတမ့ၢ်ဘၣ်. သးဟံးန့ၢ်ပှၤဂၤအတၢ်, ပှၤလၢအလိာ်ကွဲဝဲဒၣ်တၢ်တၢ်ကျိၣ်တၢ်စ့အတၢ်ဒီး သးဟဲက့ၤပာ်လီၤဝဲဒၣ်လၢ အသး TikTok အမဲာ်ညါ, ဒ်သိးလၢပှၤမ့ၢ်ထံၣ်ဝဲဒၣ်ဒီး ပှၤကနုာ်ဃီၤလိာ်ကွဲဒၣ်ဝဲ, အဝဲတၢ်အဝဲန့ၣ်မ့ၢ်ဝဲဒၣ်သးတူၢ်ငါနီၤ, ခီဖျိလၢသးတၢ်ကီတၢ်ခဲအိၣ်လၢကျိၣ်လၢစ့တကပၤနီၤ, တၢ်သူကျိၣ်သူစ့ သးကျိၣ်သးစ့တအိၣ်ဘၣ်, အခီပညီလီၤထုးလီၤဒးအဃိသတးန့ၣ်နီၤ, သးတူၢ်လိာ်ဝဲဒၣ် ပှၤ အဝဲတၢ်ကျိၣ်တၢ်စ့အ website တခါအံၤ လၢသးကဟဲကၠီညါန့ၢ်အီၤ ဘၣ်မတၤဒ်လဲၣ် သးဝဲဒၣ်အံၤ ပှၤသ့ၣ်ညါသးအါဒိၣ်မးန့ၣ်လီၤ. ဒီးပၢၤကီၢ်လၢနၢ်ခီဘါတခီန့ၣ် တဲကဒီးအီၤဒ်အံၤနီၤ, တဲဝဲဒၣ်လၢ နမၤတၢ်အံၤန့ၣ် နသ့ၣ်ညါက့ဧါ, မ့ၢ်တၢ်ကမၣ် ကမၣ်ဝဲဒၣ်လၢ พรบ คอมพิวเตอร์ နီၤ, လၢတၢ်လံၣ်အီၣ်လီအီၣ်အကျိၤစ့ၢ်ကီး ပှၤဖီၣ်ပှၤကညီဒီဒူၣ် မ့ၢ်နတထံၣ်ဘၣ်ဧါ, ထံၣ်ဘၣ်ခီဧါ. နမၤတၢ်ကဲအံၤန့ၣ် ပှၤကွၢ်နၤန့ၣ် အါအါဂီၢ်ဂီၢ်လီၤ. နသ့ၣ်ညါပှၤဖိသၣ်လၢ အနံၣ် 18 နံၣ်ဆူဖီလာ်န့ၣ် ကဝၢ်နုာ်ဃီၤလိာ်ကွဲ, ဒီးပှၤလၢအအိၣ်ကၠိဒံးသ့ၣ်တဖၣ်နီၤ, 11, 12, 13, 14, 15 သ့ၣ်တဖၣ်န့ၣ် တၢ်ကီတၢ်ခဲန့ၣ် ကတုၤအိၣ်ဝဲလၢအမိၢ်ပၢ်နီၤ, အဝဲကဟံးန့ၢ်စ့တခါန့ၣ် ကလဲၤလိာ်ကွဲဝဲ ဒီးကလၢာ်ဝဲ, ဒီးကန့ၢ်ဝဲဒီးကအိၣ်စ့ၢ်ကီး ဘၣ်ဆၣ်သနာ်က့ အကတၢၢ်န့ၣ် မ့ၢ်ဒၣ်တၢ်ပှၤအီၣ်အီၤလီၤ. အဝဲမ့ၢ်တၢ်လံၣ်တၢ်လီနီၤ, ကိၣ်ပှ့ၤဧါ မိၢ်ပၢ်စ့ဧါ လၢအဝဲကလံၣ်အမိၢ်အပၢ်လၢ သးကဘၣ်မၤတၢ်ဝဲန့ၣ်ဝဲန့ၣ် မိၢ်ပၢ်မ့ၢ်ဟ့ၣ်လီၤတပီၢ်ခံပီၢ်ဧါ ယဲၢ်ပီၢ်ဧါ, အဝဲကလဲၤလိာ်ကွဲဝဲတၢ်တခါအံၤ ကကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်လၢကကွဲဝဲ, ဒီးကကဲထီၣ်စ့ၢ်ကီး တၢ်ဖှီၣ်တၢ်နးလၢအဒၢးပူၤလီၢ်ပူၤ အမိၢ်အပၢ်အသနၢၣ်ဒၣ်ဝဲ မ့ၢ်နတသ့ၣ်ညါဘၣ်ဧါနီၤ. အဝဲတဲဝဲတသ့လၢၤဘၣ် တထံၣ်ညါန့ၣ် ပှၤ ဘၣ်ဟံးစုကွၢ်မဲာ်ဝဲအီၤန့ၣ်နီၤ. တၢ်မၤအသးဒ်အံၤနီၤ ပၢၤကီၢ်ခါအံၤလၢကီၢ်ကၠီၣ်တဲၣ်ပူၤန့ၣ် မၤဝဲသပှၢ်ကတၢၢ်လီၤနီၤ. ပှၤလၢအမံၤဒိၣ်သၣ်တုၤလၢ အဝဲဟးကၠီညါန့ၢ်ပှၤ တၢ်လိာ်ကွဲသ့ၣ်တဖၣ်န့ၣ် တမ့ၢ်အကစၢ်တၢ်ဘၣ် အိၣ်တဘျုးဂၤဒီပုၢ်ဝဲၢ်နီၤ. လၢဃုာ်ဒီးပှၤလၢအဂဲၤဒိမုၣ်ဂဲၤဒိခွါဂဲၤဒိသ့ၣ်တဖၣ် လၢအပူၤကွံာ်တလါခံလါန့ၣ် ယထံၣ်မးမးလီၤ. အဝဲမုၣ်ဂဲၤဒိခွါဂဲၤဒိဒီးပှၤလၢအမံၤအိၣ်သ့ၣ်တဖၣ် သးလိာ်ကွဲ တကၠိဖိလီၤ သးတ့လီၤခံဝီန့ၣ် သးန့ၢ်ကဒါက့ၤလၢကလး နကွၢ်ကွၢ်အံၤ မ့ၢ်တနာ်ဘၣ် သးကမၤပျးနၤဒ်အံၤဒ်အံၤ မုၣ်ဂဲၤဒိခွါဂဲၤဒိလဲၤလဲၤလီၤ ပှၤလၢအဒိတၢ်ဂီၤမူမ့ၢ်ဂ့ၤ ပှၤလၢအမံၤဒိၣ်သၣ်တုၤလၢ အလိာ်ကွဲ ပကတဲဒ်လဲၣ် လၢ Facebook Reel မ့ၢ်ဂ့ၤ လၢ TikTok မ့ၢ်ဂ့ၤ လၢဃုာ်ဒီး YouTube အပှၤမံၤဟူသၣ်ဖျါသ့ၣ်တဖၣ် ဟဲပျၢ်လီၤဝဲဒၣ် တထံၣ်ညါအံၤ ယတထံၣ်လၢၤစ့ၢ်ကီးဘၣ် ဘၣ်ဒီးအဝဲပံးကွံာ်ဝဲဒၣ်လၢာ်လံ ဒီးဖျါက့ၤလၢပှၤလၢဖျါထီၣ်ဆၢကတီၢ်နၣ်ရံၣ်ခါအံၤ ဖဲတၢ်ကလုၢ်လီၤ ပဒိၣ်အတၢ်ကလုၢ်လီၤန့ၣ် ကဘၣ်တၢ်လူၤဃိထံဒီး ကဘၣ်တၢ်လဲၤအိၣ်သကိးတုၤလၢအဟံၣ်ခီၣ်ထံး လၢအတြဲၤခီၣ်ထံးဒီး ကဘၣ်တၢ်လဲၤလူၤဃုကွၢ်က့ၤဝဲဒၣ် မ့ၢ်အ computer အိၣ်ပှဲၤဖျၢၣ်လဲၣ် ဒီးမ့ၢ် အလံာ်အလဲၢ်အတၢ်ကွဲးနီၣ်ကွဲးဃါအိၣ်စ့ဧါ ဒီးအတၢ်ဟဲနုာ် ပဃုကွၢ်ဒီး အ book bank ခဲလၢာ်ခဲဆ့လီၤ စ့ဟဲနုာ်အကျိၤအကျဲခဲလၢာ်ခဲဆ့ ဒီးမ့မ့ၢ် အံဖါ အရယါ တဂၤအံၤနီၤ အဝဲဒၣ် ပၢၤကီၢ်တဲအီၤလၢပကဝဲနုာ်ဃီၤကွၢ် ပကစ့ကွၢ်နတၢ်ခဲလၢာ်ခဲဆ့လီၤ. ဒီးပၢၤကီၢ်န့ၣ်ဝဲနုာ်ဃီၤကွၢ်ဒီး ပကတဲမးလၢပှၤက့ၤ ပှၤဘၣ်ဖီၣ်ဝဲအီၤန့ၣ်နီၤ ခီဖျိလၢအဝဲဒၣ် တၢ်ကမၣ်ပှၤတထံၣ်နီတမံၤဘၣ်သ့ၣ်ဂ့ၤနီၤ ဘၣ်မတၤဒ်လဲၣ် တၢ်ကမၣ် အဝဲဒၣ်အဖံးညါ ကၠီၣ်တဲၣ်ကိးဝဲ လၢခးန့ၣ် အိၣ်ပာ်ဝဲဒၣ်လၢ video အပူၤအဃိသတးန့ၣ်နီၤ အဝဲတဒိၣ်တဆံးန့ၣ် အတၢ်ကမၣ်အိၣ်ဝဲဒၣ်န့ၣ်လီၤနီၤ. အဝဲကဘၣ်လဲၤဖျ့စ့ဝဲဒၣ်အတၢ်ကမၣ်လၢစံၣ်ညီၣ်ကွီၢ်အမဲာ်ညါ ဒီးကဘၣ်လဲၤကတဲလီၤဝဲဒၣ်တၢ်လၢပၢၤကီၢ်အမဲာ်ညါလၢယမၤတၢ်ဝဲအံၤန့ၣ် မ့ၢ်တၢ်မတၤဒ်လဲၣ်မတၤဒ်လဲၣ် ဒီးဒိၣ်တၢ်ဂ့ၤမး တဘျီလၢ်လၢ်လၢအဝဲ post လီၤဝဲန့ၣ် အဝဲသိးဝဲဆ့ကၤဘူးဆဲးလဲလၢအက့ၢ်အဂီၤလၢအဂ့ၤနီၤ ဒီးပှၤဖိဒံဖိသၣ်ပှၤသးစၢ်သ့ၣ်တဖၣ်န့ၣ် စွဲဒိၣ်မး ဒီးဝဲနုာ်ဃီၤကွၢ်ဝဲဒၣ် ဒီးတကးဒံးဘၣ်န့ၣ် အဝဲဒၣ် ဝဲနုာ်ဃီၤလိာ်ကွဲဝဲဒၣ် ကဲထီၣ်ဝဲတၢ်ကီတၢ်ခဲအဃိသတးန့ၣ် ပၢၤကီၢ်န့ၣ် ဃိထံဝဲလူၤဃိထံဝဲကိးဂၤလီၤ တထံၣ်ညါအံၤ မ့ၢ်သ့ၣ်ညါဝဲန့ၣ် မၤပာ်ဃာ်ဝဲ ကလဲၤဆိတၢ်တဂၤအံၤအအိၣ် ဒီးအဝဲလဲၤဃ့ဝဲဒၣ် လံာ်အတၢ်ပျဲလၢစံၣ်ညီၣ်ကွီၢ် မ့ၢ်န့ၢ်လံာ်တၢ်ပျဲဒီး အဝဲဝၣ်ဃီၤတထံၣ်ဃီဃီလီၤနီၤ. ဒီးမ့ၢ်တထံၣ်နာ်က့ၤတၢ် အဝံသးစူၤ တၢ်ကမၣ်လၢအဂုၤအဂၤလၢစ့အကျိၣ်ကျိၤစ့ကျိၤဘၣ်ဆၣ်သနာ်က့န့ၣ်နီၤ အတၢ်ကမၣ်န့ၣ် ပာ်ဖျါထီၣ်ဝဲဒၣ်လၢ video လၢ TikTok အပူၤလံအဃိသတးဒီး တမံၤဂ့ၤတမံၤဂ့ၤဒီး ပၢၤကီၢ်ဘၣ်က့ၤစိာ်အဝဲသ့ၣ်န့ၣ်လီၤ. ဒီးမၤသးဒ်သိး ပှၤတဂၤအံၤသ့နီၤ မဟါတနံၤန့ၣ် ဘၣ်ဃးလၢပှၤလံၣ်အီၣ်တၢ်လၢထူ တနံၤညါဃီ မဟါတနံၤယဲလီၤနီၤ ပၢၢ်ထီၣ်က့ၤလၢမုၢ်နၤခီန့ၣ် ဘၣ်ဃးလၢပှၤလံၣ်တၢ်လၢ အဝဲတၢ်ကျိၣ်တၢ်စ့ လၢတၢ်ဒိဖဲ ယကမၤတၢ်ကဆူးဝံၤလီၤ ယကပၢလီၤတၢ်ကဆူးဝံၤလီၤ အိၣ်အါမးဘၣ်ဃးတၢ်ကျိၣ်တၢ်စ့အကျိၤအကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လံၣ်အီၣ်လီအီၣ် မ့ၢ်ဝဲဒၣ်တၢ်လံၣ်အီၣ်လီအီၣ်ခဲလၢာ်ခဲဆ့လီၤအဃိသတးန့ၣ် ပှၤကမၤထီၣ်ဝဲဒၣ် ကီၢ်ကၠီၣ်တဲၣ် အိၣ်ဒီးတၢ်တိာ်ကျဲၤလၢကမၤထီၣ်ဝဲဒၣ် ပတဲယလဲၣ် casino လၢကီၢ်ကၠီၣ်တဲၣ်ပူၤ ယဆိကမိၣ်သးတမ့ၢ်တၢ်လၢအညီဘၣ်. ယဆိကမိၣ်ထံဖိကီၢ်ဖိဒီးကတြီဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ. ဒီးခါအံၤဒီးတကဲထီၣ်ဒံးစ့ၢ်ကီးဘၣ်. မ့ၢ်ဝဲဒၣ် police state လၢအဝဲသ့ၣ်အိၣ်ဒီးတၢ်တိာ်ပာ် အတၢ်တိာ်ကျဲၤခီလီလီၤ. ဒီးမုၢ်တနံၤန့ၣ် ယနာ်သပှၢ်တၢၢ်လၢမၤဝဲတန့ၢ်ဘၣ်. ထဲလၢမးလၢကလံၤကျါအံၤမးန့ၣ် ပှၤမိၢ်ပှၤပၢ်ဘၣ်ကိၢ်ဘၣ်ဂီၤ ဒီဒူၣ်ဒီထၢ ပှၤဖှီၣ်လီၤယာ်လီၤ ဒီဒူၣ်ဒီထၢ ပှၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ်စ့ၢ်ကီး အဃိန့ၣ် တိခိၣ်နလိာ်ကွဲဒုးနကန့ၢ်အီၤသၢ 4 မၢ 5 မၢ နပာ်လီၤတပီ နကန့ၢ် 2 မၢ 3 မၢ အဝဲဒၣ်န့ၣ် အဝဲဒိးတကဲးနၤ မ့ၢ်လၢခံန့ၣ် အဝဲချံးက့ၤနၤတထံၣ်န့ၣ် နဒွးဘၣ်လီၤဝဲန့ၣ် ဒီးတၢ်ကတိၤစံးဝဲဒၣ်ဒ်အံၤမး တဲဝဲဒၣ်နမ့ၢ်အဲၣ်ဒိးဖှီၣ်လီၤကယီကယီကဘဲးကဘဲးန့ၣ် ထိထံကနါန့ၣ် နမ့ၢ်အဲၣ်ဒိးဖှီၣ်လီၤချ့ချ့န့ၣ် ဒိဖဲန့ၣ် အဝဲမ့ၢ်သပှၢ်တၢၢ်လီၤ. နအီၣ်ဘၣ် မုၢ်တနံၤပှၤအီၣ်က့ၤနၤဒုး အဝဲနကလူၤက့ၤအယ့ လူၤက့ၤအယ့ တၢ်လၢအိၣ်ဒီးနၤ နပီၣ်လီၤနဆါလီၤခဲလၢာ်ခဲဆ့ဒီး ဘၣ်ဆၣ်သနာ်က့ နတန့ၢ်က့ၤအယ့ဘၣ်အမဲာ်ညါန့ၣ် နကဲထီၣ်က့ၤဝဲပှၤလၢအဖှီၣ်အနးအစုကတၢၢ်ခီၣ်ကတၢၢ်တဂၤန့ၣ်လီၤ. အဝဲဒၣ်အံၤ ပဘၣ်စံးဘျုးစ့ၢ်ကီး ပၢၤကီၢ်လၢကီၢ်ကၠီၣ်တဲၣ်ပူၤလၢအဝဲမၤဝဲသပှၢ်ကတၢၢ်လၢတၢ်ဂ့ၢ်လၢတၢ်လံၣ်အီၣ်လီအီၣ်အကျိၤအကွာ်သ့ၣ်တဖၣ် ခီဖျိလၢပှၤဆဲးတိဒီးပှၤဂဲၤအီၤဒီးပှၤ တဲအီၤအဂ့ၢ်အါအဃိသတးန့ၣ်နီၤ ပဒိၣ်စ့ၢ်ကီးန့ၣ် ထုးထီၣ်တၢ်ကလုၢ်ဒီးမၤဝဲဒၣ်နီၢ်ကီၢ်လံန့ၣ်လီၤနီၤ. တၢ်ကစီၣ်ဒုးအိၣ်ဒၣ်တၢ်တုၤအံၤလီၤနီၤ. အိၣ်ဆူၣ်အိၣ်ချ့နီၤ လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၣ် မ်သုတစွဲတၢ်တၤကျိၣ်တၤစ့တဂ့ၤ. အဝဲဒၣ်မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.